Hello ဒံး ကိးဒံနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ကိးဒံနီၢ်ဂၤဒဲး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ. တနံၤညါအံၤန့ၣ် September ထီၣ်ဝဲဒၣ် 5 သီလံ, ဒီးပှၤအိၣ်တနီၤလၢအဲၣ်ဒိးကနၣ်ဝဲဒၣ် BTS အဂ့ၢ်နီၤ, ဒီပုၢ်ဝဲၢ်တဂၤတဲဒၣ် နတတဲ BTS အဂ့ၢ်ယၤနီၤ. ဆူညါတဘျီမးန့ၣ် ယကတဲ BTS အဂ့ၢ် ခီဖျိလၢဒီပုၢ်ဝဲၢ်လၢအဝဲန့ၣ် အဲၣ်ဒိးနၢ်ဟူဝဲဒၣ် Russia ဒီး Ukraine အဂ့ၢ် အိၣ်စ့ၢ်ကီးဝဲဒၣ်နီၤ. အဃိသတးန့ၣ်နီၤ တနံၤညါအံၤန့ၣ် ပကတဲဘၣ်ဃးဝဲဒၣ် Ukraine ဒၣ်ဝဲန့ၣ် လဲၤခးလီၤဝဲဒၣ် Russia အဝ့ၢ်ခိၣ်အဂ့ၢ်နီၤ, ဒီးတၢ်စံးဝဲဒၣ်လၢအလဲၤခးလီၤဝဲဒၣ် drone နီၤ, မ့ၢ်အဘၣ်တဘၣ်အီၤဒ်န့ၣ် ပကဒိကနၣ်ဝဲဒၣ်လၢတၢ်ကစီၣ်ပူၤန့ၣ်လီၤနီၤ. ဒီးပကကွၢ်ဝဲဒၣ်လၢတနံၤညါအံၤတၢ်မၤသး မ့ၢ်ဝံၤန့ၣ် ပကကွၢ်ဝဲဒၣ် ဘၣ်မနုၤဃိ Russia ဒၣ်ဝဲန့ၣ်နီၤ ဘၣ်နုာ်လီၤဒုးဝဲဒၣ် Ukraine အံၤန့ၣ်လဲၣ်နီၤ အဂ့ၢ်အကျိၤစ့ၢ်ကီးန့ၣ်လီၤနီၤ. ဒီးအဝဲအံၤန့ၣ်နီၤ မ့ၢ်ဝဲဒၣ် Moscow ဒီးမ့ၢ်ဝဲဒၣ် Russia အဝ့ၢ်ခိၣ်နီၤ. တဘျီခါန့ၣ် Russia ဝ့ၢ်ခိၣ်ခဲအံၤန့ၣ် ကဲဒၣ် Kremlin ဘၣ်ဆၣ်ဒီးနီၤ Russia မ့ၢ်ဝဲဒၣ်ထံကီၢ်တဘ့ၣ်လၢအမံၤဟူသၣ်ဖျါဝဲဒၣ်ဒိၣ်နီၢ်မး, ဒီးပှၤလၢအပၢဝဲဒၣ် Russia လၢအမ့ၢ်ဝဲဒၣ် Vladimir Putin န့ၣ်နီၤ အဝဲမ့ၢ်စ့ၢ်ကီးဒၣ်ပှၤတဂၤလၢအိၣ်ဝဲဒၣ်ဒီး ambitious နီၤ, စံးတၢ်န့ၣ် တၢ်သးဆူၣ်လၢ အဲၣ်ဒိးကဲထီၣ်ဝဲဒၣ် ခိၣ်နၢ်တဂၤလၢအပၢဝဲဒၣ်ဟီၣ်ခိၣ်ဒီဘ့ၣ်, ခိၣ်နၢ်တဂၤလၢအဒိးစိဝဲဒၣ်လၢဟီၣ်ခိၣ်ဒီဘ့ၣ်နီၤ. အဃိသတးန့ၣ် တနံၤညါအံၤ တၢ်ကဲထီၣ်သးန့ၣ်နီၤ တၢ်စံးဝဲဒၣ်လၢ Russia ဒၣ်ဝဲန့ၣ် အဝဲသ့ၣ်ခးလီၤဝဲဒၣ် Ukraine အ drone ဒၣ်ဝဲနီၤ လၢတနံၤညါအံၤဒၣ်ဝဲ လၢအထါကဲဝဲဒၣ်အဝဲအဝ့ၢ်ခိၣ်န့ၣ်လီၤနီၤ. အဃိသတးန့ၣ်နီၤ တၢ်ဒုးတၢ်ယၤဒၣ်ဝဲ ကဲထီၣ်ဝဲဒၣ်လၢ Russia ဒီး Ukraine ဘၢၣ်စၢၤန့ၣ် ကဲဝဲဒၣ်လၢ Russia ဒၣ်ဝဲန့ၣ် လဲၤနုာ်လီၤဒုးဆိဝဲဒၣ် Ukraine မ့ၢ်ဧါနီၤ. ဘၣ်ဆၣ်ဒီးခဲအံၤဒၣ်ဝဲန့ၣ်နီၤ Ukraine ဒၣ်ဝဲန့ၣ် စးထီၣ်ထါကဲက့ၤဝဲဒၣ် Russia အဝ့ၢ်ခိၣ်လံနီၤ. ဒီး Russia အဝဲန့ၣ် သုးပှၤဘၣ်မူဘၣ်ဒါစံးဝဲဒၣ်လၢနီၤ အဝဲသ့ၣ် air defense system နီၤ စံးတၢ်န့ၣ်နီၤ ကလံၤတြီဆၢကျိၤနီၤ တမ့ၢ်ဝဲဒၣ်ကျိၤလၢအတြီဆၢဝဲဒၣ်ကလံၤဘၣ် စံးတၢ်န့ၣ် တၢ်စုကဝဲၤနီၤ လၢအတြီဆၢဝဲဒၣ်တၢ်စုကဝဲၤလၢအဟဲဝဲဒၣ်လၢကလံၤကျိၤတပၤဒၣ်ဝဲနီၤ. ဒီးအဝဲသ့ၣ်ခးလီၤတဲာ်ဝဲဒၣ် drone ခံဘ့ၣ်လၢ Kaluga ဒီး Tver region ဖဲန့ၣ်ဒၣ်ဝဲ လၢအအိၣ်ဘူးဝဲဒၣ်ဒီး Moscow region ဖဲန့ၣ်န့ၣ်လီၤ. အဝဲသ့ၣ်ခးလီၤတဲာ်ဝဲဒၣ် drone ခံဘ့ၣ်န့ၣ်လီၤ. ဒီးတၢ်စံးဝဲဒၣ်နီၤ အဝဲ drone အဝဲတဘ့ၣ်န့ၣ်နီၤ ပညိၣ်ဝဲဒၣ်လၢ Moscow ဒီးမ့မ့ၢ်ဒၣ်အဝဲတဘ့ၣ်န့ၣ်နီၤ ပညိၣ်ဝဲဒၣ် Astra လၢအမ့ၢ်ဝဲဒၣ်နီၤ Moscow အကီၢ်ဆၣ်တခါန့ၣ်လီၤ. ဒီး Moscow ဝ့ၢ်ခိၣ်လၢအမ့ၢ်ဝဲဒၣ် Sergei Sobyanin အဝဲတဲဝဲဒၣ်လၢနီၤ drone လၢအဝဲန့ၣ် Ukraine ခးလီၤဝဲဒၣ်န့ၣ်နီၤ မ့ၢ်ဝဲဒၣ်တၢ်ကျဲးစၢးဒီး လၢကခးဝဲဒၣ် Moscow န့ၣ်လီၤနီၤ. ဒီးမၤ drone လၢဘၣ်တၢ်ခးလီၤတဲာ်ဒၣ်လဲာ်န့ၣ် မၤဟးဂီၤဝဲဒၣ် consumer service facility နီၤ တၢ်သူၣ်ထီၣ်တဖျၢၣ်ဒၣ်ဝဲလၢ Astra ကီၢ်ဆၣ်ဒၣ်ဝဲဖဲန့ၣ် လၢအအိၣ်စီၤစိဝဲဒၣ်ဒီး Kremlin န့ၣ်နီၤ အမံၤလၢ 40 န့ၣ်လီၤ. ဒီးဘၣ်ဃးဝဲဒၣ်လၢပှၤဘၣ်ဒိဘၣ်ထံးပှၤသံသ့ၣ်တဖၣ်မ့ၢ်ဂ့ၤအီၤဒ်န့ၣ် အဝဲသ့ၣ်တပာ်ဖျါထီၣ်ဘၣ်. အဃိသတးန့ၣ်နီၤ တၢ်ကစီၣ်သန့လၢအထၢဝဲဒၣ်တၢ်ကစီၣ်ဝဲအံၤဟီဒ်န့ၣ် သံကွၢ်ဆဲးကျၢဝဲဒၣ်ဘၣ်ဆၣ်ဒီး တဒိးန့ၢ်ဘၣ်ဝဲဒၣ် လီၤတံၢ်လီၤဆဲးလၢအမ့ၢ် Ukraine ခးလီၤဝဲဒၣ် drone ဝဲအံၤန့ၣ် ပှၤသံအိၣ်ဧါ ဘၣ်ဒိအိၣ်ဧါန့ၣ်နီၤ အဝဲတဒိးန့ၢ်ဘၣ်ဝဲဒၣ်တၢ်လီၤတံၢ်လီၤဆဲးဘၣ်. ဒီး Moscow အဝ့ၢ်ခိၣ်နီၤ mayor ဒၣ်ဝဲန့ၣ် အတဲဝဲဒၣ်လၢ drone အက့အခီၣ်သ့ၣ်တဖၣ်လီၤတဲာ်ဝဲဒၣ်လၢ Tver တၢ်လီၢ်ဖဲန့ၣ်နီၤ, ဒီးလၢ Zavidovo နီၤ သဝီဒၣ်ဝဲဖဲန့ၣ် အဝဲန့ၣ် RIA State News လၢအမ့ၢ်ဝဲဒၣ် Russia အတၢ်ကစီၣ်ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဒီး Moscow န့ၣ် တၢ်လီၢ်လၢ President Putin နီၤ လၢအမ့ၢ်ဒၣ် Vladimir Putin အိၣ်တၢ်လီၢ်န့ၣ်န့ၣ် မ့ၢ်ဒၣ် Ogarevo residence လၢအအိၣ်ဝဲဒၣ်လၢ Moscow လီၢ်ကဝီၤဖဲန့ၣ်စ့ၢ်ကီးနီၤ, ဒီးလီၤဂာ်ဝဲဒၣ်ဒ်သိး Putin ဒၣ်ဝဲနီၤ အနုာ်ပူၤစီၤပူၤဒ်န့ၣ်တခါမ့ၢ်နီၤ. အဃိသတးန့ၣ်နီၤ ခဲအံၤန့ၣ် ပမ့ၢ်ကွၢ်ဝဲဒၣ်လၢ Ukraine တခီန့ၣ်နီၤ Ukraine ထံလီၢ်ကီၢ်ပူၤဒၣ်ဝဲန့ၣ်နီၤ Russia ဒၣ်ဝဲန့ၣ်နီၤ လဲၤဒုးတၢ်ဒီး တုၤလၢခဲအံၤတၢ်ဒုးတၢ်ယၤဒၣ်ဝဲန့ၣ် အိၣ်ဝဲဒၣ်, ဒီး Ukraine ထံကီၢ်ဒၣ်ဝဲန့ၣ်နီၤ လၢအဘူးဝဲဒၣ်ဒီး Russia သက့ဒၣ်ဝဲန့ၣ်နီၤ ဟးဂီၤဝဲဒၣ်ဒီတက့ၢ်ဃၣ်ဃၣ်ညါန့ၣ် ပတဲဝဲဒၣ်သ့နီၤ. ဘၣ်ဆၣ်ဒီးခဲအံၤန့ၣ် ပကကွၢ်စးကွၢ်ဝဲဒၣ် ဘၣ်မနုၤဃိလၢ Russia န့ၣ် ဒုးဝဲဒၣ် Ukraine လဲၣ် တၢ်ခီၣ်ထံးခီၣ်ဘိန့ၣ် စးထီၣ်ဝဲဒၣ်ဒ်လဲၣ်နီၤ. ဒီးတၢ်လၢ Russia န့ၣ်နီၤ တဘျီခါန့ၣ် ဘၣ်တၢ်သ့ၣ်ညါဝဲဒၣ်မ့ၢ်ဝဲဒၣ်နီၤ Soviet Union နီၤ Soviet ဘီမုၢ်စၢဖှိၣ်ဒၣ်ဝဲနီၤ. ဒီး Soviet န့ၣ်နီၤ အအံၤန့ၣ်မ့ၢ်ဝဲဒၣ် တဘျီခါန့ၣ် Soviet နီၤ စံးတၢ်န့ၣ် လီၢ်ကဝီၤဖးလဲၢ်ဝဲအံၤနီၤ ဒီတကွီၢ်ညါနီၤ လဲၢ်ဒိၣ်မးနီၤ လၢအပာ်ဃုာ်ဝဲဒၣ် Ukraine မ့ၢ်ဂ့ၤ လၢအပာ်ဃုာ်ဝဲဒၣ် မုၢ်မဆါတနံၤ ထံကီၢ်လၢအမ့ၢ်ဝဲဒၣ် Estonia မ့ၢ် Latvia, Lithuania နီၤ Belarus, Ukraine, Moldova, Georgia နီၤ ဒီး Kazakhstan နီၤ Uzbekistan နီၤ ဒီး Tajikistan နီၤ တၢ်လီၢ်ဒူၣ်န့ၣ် တၢ်သ့ၣ်တဖၣ်အံၤန့ၣ် ခဲလၢာ်န့ၣ် တဘျီခါန့ၣ်နီၤ စံးတၢ်န့ၣ် ဟီၣ်ခိၣ်ဂီၤလၢအဂီၤတက့ၢ်န့ၣ်မ့ၢ်ဝဲဒၣ် Russia မ့ၢ်ဝဲဒၣ် pink နီၤ ခဲလၢာ်ခဲဆ့ပာ်ဖှိၣ်န့ၣ်နီၤ မ့ၢ်ဝဲဒၣ် Soviet Union နီၤ အဃိသတးန့ၣ် ပမ့ၢ်ကွၢ်န့ၣ်နီၤ Russia ဒၣ်ဝဲန့ၣ်နီၤ တဘျီခါန့ၣ် အစိကမီၤဒိၣ်ဝဲဒၣ်ဒိၣ်မးနီၤ အိၣ်ဝဲဒၣ်ဒီး စီၤလိၣ်စီၤပၤဒီး အိၣ်ဝဲဒၣ်ဒီး ဟီၣ်ခိၣ်လီၢ်ကဝီၤလဲၢ်ဝဲဒၣ်ဒိၣ်မးဒီး အစိကမီၤန့ၣ်ဒိၣ်ဝဲဒၣ်နီၤ ဒီး တၢ် နမ့ၢ်ကွၢ်ဝဲဒၣ်နီၤ စးထီၣ်ဝဲဒၣ်လၢနီၤ Ukraine တဝဲန့ၣ် လီၤဖးဝဲဒၣ်ဒီး Russia အထံၣ်န့ၣ်နီၤ Russia တဝဲန့ၣ် အသးတမုာ်ဘၣ်နီၤ အဝဲအဲၣ်ဒိးဝဲဒၣ် Ukraine တဘ့ၣ် Ukraine တဘ့ၣ်အံၤန့ၣ်နီၤ မ့ၢ်ဝဲဒၣ်တၢ်လီၢ်လၢအရ့ဒိၣ်ဝဲဒၣ်ဒိၣ်မးလၢ Russia အတၢ်စံၣ်စိၤပူၤတကးဒံးဘၣ်လၢအခါဆူညါအဂီၢ်န့ၣ်လီၤနီၤ. လၢတၢ်န့ၣ်အဃိန့ၣ်နီၤ Russia တဝဲန့ၣ် ထီဘိန့ၣ် အဝဲအမဲာ်ချံတကျ့ဝဲဒၣ်လၢ Ukraine အလိၤလၢကမၤန့ၢ်က့ၤဝဲဒၣ် Ukraine လီၤနီၤ. ဒီးစးထီၣ်ဝဲဒၣ်လၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤတၢ်ဒုးခုၣ်အဆၢကတီၢ်န့ၣ် ကီၢ်ယူရပၤဒၣ်ဝဲအစိကမီၤဒိၣ်ထီၣ် ဒီးအမဲရကၤအစိကမီၤဒိၣ်ထီၣ် ဒီးဖဲန့ၣ်န့ၣ် Ukraine တဝဲန့ၣ် အခိၣ်န့ၣ်လိၤဝဲဒၣ်လၢ ကီၢ်ယူရပၤမ့ၢ်ဂ့ၤ အမဲရကၤမ့ၢ်ဂ့ၤ စံးတၢ်န့ၣ် အဝဲဒိးသန့ၤသးလၢကိးမုၢ်နုာ် ဒီးတၢ်ဝဲန့ၣ်တဘၣ်ဝဲဒၣ် Vladimir Putin အသးဒိၣ်ဒိၣ်ကလဲာ်ဘၣ်နီၤ. ဘၣ်မနုၤဃိလဲၣ်နီၤ Vladimir Putin တဝဲန့ၣ်နီၤ ဘၣ်ယိၣ်ဝဲဒၣ်လၢ Ukraine ဝဲအံၤကလီၤဝဲဒၣ်လၢကီၢ်ယူရပၤစုပူၤမ့ၢ်ဂ့ၤ ဒီးလၢအမဲရကၤစုပူၤမ့ၢ်ဂ့ၤန့ၣ်လီၤ. အဃိန့ၣ်နီၤ လၢ 2014 ဖဲန့ၣ်န့ၣ်နီၤ 2014 ဖဲန့ၣ်န့ၣ်နီၤ Russia တဝဲန့ၣ် အဝဲ invade ဝဲဒၣ် Ukraine တၢ်လီၢ်လၢအမ့ၢ်ဝဲဒၣ် Crimea နီၤ. Crimea န့ၣ် အဝဲမ့ၢ်ဝဲဒၣ်ကီးတခါနီၤ. ဒီးနမ့ၢ်ကွၢ်ဝဲဒၣ်လၢ ဟီၣ်ခိၣ်ဂီၤတဘ့ၣ်ဝဲအံၤန့ၣ် လၢအသနၢၣ်ထံအဖီလာ်အဂီၤဂီၤဖဲန့ၣ်နီၤ လၢအကွဲးလီၤဝဲဒၣ် Crimea နီၤ. တၢ်လီၢ်ဝဲန့ၣ်န့ၣ်နီၤ လၢ 2014 ဖဲန့ၣ်န့ၣ် Russia နုာ်လီၤဒီး ဟံးန့ၢ်ကွံာ်ဝဲဒၣ်နီၤ annex ဝဲဒၣ်နီၤ ဟံးန့ၢ်ကွံာ်ဝဲဒၣ် ဟံးန့ၢ်ဆူၣ်ဝဲဒၣ်ဒ်န့ၣ်န့ၣ်လီၤနီၤ. နမ့ၢ်ကွၢ်ဝဲဒၣ်နီၤ ဘၣ်မနုၤဃိ Ukraine ဝဲအံၤန့ၣ်နီၤ Vladimir Putin ကွၢ်ဝဲဒၣ်ဒီးနီၤ အထူဖျၢၣ်ထံလီၢ်နီၤ တၢ်စံးဝဲဒၣ်လၢပျၢၤ ပှၤကညီကီၢ်အိၣ်ဝဲန့ၣ် တၢ်စံးဃဲၤတဲလဲၣ် ပယီၤကွၢ်ဘီန့ၣ်န့ၣ် ဒ်လဲၣ် သးကိးကွံထူဖျၢၣ်ထံလီၢ်နီၤ ပယီၤသးလီဝဲဒၣ် အလီၤဂာ်ဝဲဒၣ်ကန့ၣ်နီၤ. အဃိသတးန့ၣ်နီၤ ခဲအံၤန့ၣ် ပကကွၢ်စးကွၢ်နီၤ ဘၣ်မနုၤဃိလၢ Russia တဝဲန့ၣ် အသးလီဝဲဒၣ် Vladimir Putin ဝဲအံၤန့ၣ်နီၤ အသးလီဝဲဒၣ် Ukraine ဝဲအံၤသပှၢ်တၢၢ်လဲၣ်နီၤ. နမ့ၢ်ကွၢ်ဝဲဒၣ်နီၤ Ukraine ဝဲအံၤန့ၣ်နီၤ မ့ၢ်ဝဲဒၣ် ထံကီၢ်တဘ့ၣ်နီၤ ထံကီၢ်တဘ့ၣ်လၢအရ့ဒိၣ်ဝဲဒၣ်လၢ Russia အဂီၢ်လၢကျဲကပၤကပၤနီၤ ဘၣ်ဃးဝဲဒၣ်လၢတၢ်သူၣ်တၢ်ဖျးမ့ၢ်ဂ့ၤ ဘၣ်ဃးဝဲဒၣ်လၢတၢ်ဒီသဒၢလီၤဝဲဒၣ် Russia မ့ၢ်ဂ့ၤနီၤ စံးတၢ်န့ၣ် Ukraine တဝဲန့ၣ်နီၤ ကဲဝဲဒၣ် တၢ်မဲာ်ညါတခါလၢအခီၣ်သးလၢ Russia ဒီသဒၢသးအဂီၢ် ဒီးဘၣ်ဃးလၢသုးမုၢ်သံၣ်ဘိမ့ၢ်ဂ့ၤဒီး ပၣ်ဃုာ်ဝဲဒၣ်လၢ Black Sea နီၤ ပီၣ်လဲၣ်သူနီၤ ပီၣ်လဲၣ်သူဝဲန့ၣ်နီၤ တၢ်အိၣ်သူၣ်လီၤသးမ့ၢ်ဂ့ၤနီၤ Ukraine တဝဲန့ၣ် ဒိးန့ၢ်ဘၣ်ဝဲဒၣ်ပီၣ်လဲၣ်သူမ့ၢ်ဧါနီၤ ဒီး nuclear arsenal နီၤ လၢ Ukraine ထံကီၢ်ဝဲန့ၣ် တၢ်တ့ထီၣ်စ့ၢ်ကီးဝဲဒၣ် nuclear တၢ်စုကဝဲၤသ့ၣ်တဖၣ်နီၤ အဃိန့ၣ်နီၤ ဖဲလၢ Ukraine တဝဲန့ၣ်နီၤ လီၤဖးဝဲဒၣ်ဒီး Russia လၢ 1991 ဖဲန့ၣ်နီၤ အလီၤဂာ်ဝဲဒၣ်ဒ်သိး coup de grace နီၤ လီၤဂာ်ဝဲဒၣ်ဒ်သိးလၢအဝဲန့ၣ် Ukraine တဝဲန့ၣ်နီၤ ပူထီၣ်ဝဲဒၣ် Russia ဒ်န့ၣ် ဒီးနီၤဖးလီၤကွံာ်ဝဲဒၣ်အသး မၤလီၤဖးဝဲဒၣ်အသးလၢ Russia န့ၣ်လီၤနီၤ. ဒီးလၢအနံၣ် 30 အတီၢ်ပူၤဒၣ်ဝဲနီၤ Ukraine လၢအအိၣ်သဘျ့ဝဲအံၤန့ၣ် အဝဲဃုဝဲဒၣ်ကျဲလၢကဒိးသန့ၤထီၣ်အသးဒ်သိး ပှၤလၢကကဲထီၣ်ဝဲဒၣ် alliance နီၤ ကကဲထီၣ်ဝဲဒၣ်ဒ်သိးအသိၣ်မှံၤဒ်န့ၣ်ဒၣ်ဝဲ ဖဲန့ၣ်န့ၣ် Ukraine တဝဲန့ၣ် ကွၢ်ဝဲဒၣ်လၢကီၢ်မုၢ်နုာ်လၢအမ့ၢ်ဝဲဒၣ် ကီၢ်ယူရပၤဘီမုၢ်စၢဖှိၣ်ကရၢ ဒီးကွၢ်ဝဲဒၣ် NATO နီၤ လၢအမ့ၢ်ဝဲဒၣ် အဝဲန့ၣ် သုးမုၢ်အဒိၣ်ကတၢၢ်လၢဟီၣ်ခိၣ်ချၢလၢအမ့ၢ်ဝဲဒၣ်ကီၢ်ယူရပၤဒီးအမဲရကၤဒီးပာ်ဖှိၣ်ထီၣ်သးနီၤ. ဘၣ်ဆၣ်ဒီးနီၤ Ukraine တဝဲန့ၣ်နီၤ ဘၣ်ပျံၤဝဲဒၣ် Russia တဝဲနီၤ. ဘၣ်မနုၤဃိလဲၣ် Russia အီၤဒ်န့ၣ်နီၤ တအဲၣ်ဒိးဝဲဒၣ်လၢ Ukraine တဝဲမၤဘူးအသးဒီး ကီၢ်ယူရပၤဘၣ်နီၤ. နမ့ၢ်ကွၢ်ဝဲဒၣ် Ukraine န့ၣ်နီၤ လၢဟီၣ်ခိၣ်ဂီၤန့ၣ် အလဲၢ်န့ၣ်အိၣ်ဝဲဒၣ်နီၤ 6.300,000 3550 square kilometer နီၤ ဖးလဲၢ်ကံညါနီၤ မ့ၢ်ဝဲဒၣ်ထံကီၢ်အဒိၣ်ကတၢၢ်တဘ့ၣ်လၢကီၢ်ယူရပၤန့ၣ် တဲဝဲဒၣ်သ့ ဒီး population န့ၣ် Ukraine န့ၣ် ထံဖိကီၢ်ဖိနီၣ်ဂံၢ်တဝဲလၢ 2021 န့ၣ် အိၣ်ဝဲဒၣ် 44 ကကွဲၢ်နီၤ ဒီးတၢ်ဘူၣ်တၢ်ဘါန့ၣ်မ့ၢ်ဝဲဒၣ် Orthodox Christian နီၤ Catholicism ဒီး Protestant နီၤ မ့ၢ်ဒၣ်ခရံာ်ဖိထံကီၢ်န့ၣ် တဲဝဲဒၣ်သ့ ဒီး primarily language နီၤ primary language, sorry နီၤ တၢ်ကတိၤကျိာ်အီၤဒ်န့ၣ်နီၤ Ukraine အကျိာ် ဒီးမ့ၢ်ဝဲဒၣ်တမံၤဃီဒ်သိး Russia အကျိာ်လီၤနီၤ အကျိာ်န့ၣ်တခါဃီလီၤ. ဒီးအဝဲပဒိၣ်ပပှၢ်ဒ်န့ၣ်မ့ၢ်ဝဲဒၣ် semi presidential republic နီၤ ဒီးအတၢ်ဟဲနုာ်တဝဲ Ukraine ထံကီၢ်တဝဲန့ၣ် တနံၣ်တနံၣ်န့ၣ် တၢ်ဟဲနုာ်အိၣ်ဝဲဒၣ် 200 billion ညါနီၤ 200 billion နီၤ အကဘီ 200 ညါ ဒီး GDP per capita စံးတၢ်န့ၣ် Ukraine ထံဖိကီၢ်ဖိတဝဲန့ၣ်နီၤ နီၢ်တဂၤတၢ်ဟဲနုာ်န့ၣ်နီၤ ကအိၣ်ဝဲဒၣ် နီၢ်တဂၤစ့လၢပှၤ ပကတဲတၢ်လဲၣ် ဘၣ်ဘျုးလၢထံကီၢ်အဂီၢ်န့ၣ် ကအိၣ်ဝဲဒၣ် 4836 နီၤ စံးတၢ်န့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢအလဲၤထီၣ်လဲၤထီဝဲဒၣ်နီၤ ဒီး Ukraine တဝဲန့ၣ် လၢ 2014 ဖဲန့ၣ်န့ၣ် ကဲထီၣ်ဝဲဒၣ်တၢ်ဒုးပျီ ဖဲလၢ Russia တဝဲန့ၣ် နုာ်လီၤမၤန့ၢ်ဝဲဒၣ် Crimea နီၤ Crimea လၢအမ့ၢ်ဝဲဒၣ် ပီၣ်လဲၣ်ကမျိာ်အဝဲန့ၣ် ကီၢ်တဘ့ၣ်ဝဲအံၤ လၢအအိၣ်ဝဲဒၣ်လၢ Azov ပီၣ်လဲၣ် ဒီးအဝဲန့ၣ် ပီၣ်လဲၣ်သူ အကဆူဖဲန့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢအရ့ဒိၣ်ဝဲဒၣ်ဒိၣ်မးလၢတၢ်ဒုးတၢ်ယၤအဂီၢ်တဝဲန့ၣ်လီၤ. အဃိသတးန့ၣ် Russia တဝဲန့ၣ်နီၤ ပျၢ်လီၤသုးမုၢ်သံၣ်ဘိ ဒီးလဲၤနုာ်လီၤဒီး ဟံးန့ၢ်ကွံာ်ဝဲဒၣ် Crimea ဝဲအံၤ ဖဲန့ၣ်န့ၣ်နီၤ Russia ထံကီၢ်တဝဲကဲထီၣ်ဒၣ်တၢ်ဒုးတၢ်ယၤတဘျီတဝဲလၢ Donbas တၢ်လီၢ်ဖဲန့ၣ်နီၤ လၢ 2014 ဒီး 2021 အဘၢၣ်စၢၤတဝဲန့ၣ်လီၤ. ဒီးမ့ၢ်ဝဲဒၣ်နီၤ တၢ်သွံၣ်ဂၤစီၤဂၤသးဒိၣ်ကတၢၢ်လၢ Balkan တၢ်ဒုးလၢ 1991 အလီၢ်ခံနီၤ Russia တၢ်လဲၤနုာ်လီၤမၤန့ၢ်ဝဲဒၣ် Crimea ဝဲအံၤန့ၣ်နီၤ ကဲထီၣ်ဝဲဒၣ်တၢ်လၢ ပှၤ ပကတဲတၢ်လဲၣ် ထံကီၢ်လၢအဒိၣ်အဂၤသ့ၣ်တဖၣ်န့ၣ်နီၤ ဘၣ်ဖုးဘၣ်သးဒီးဆီၣ်မဲာ်ဆီၣ်နါထီၣ်ဝဲဒၣ်န့ၣ်လီၤ. ဒီး Russia ဝဲအံၤန့ၣ်နီၤ အတၢ်သးလီဝဲဒၣ် Ukraine ဝဲအံၤန့ၣ်နီၤ တၢ်ဂ့ၢ်လၢအရ့ဒိၣ်ဝဲဒၣ်အါမးအကျါန့ၣ် တၢတထံၣ်န့ၣ် family ties နီၤ နမ့ၢ်ကွၢ်ဝဲဒၣ် Russia ဒီး Ukraine ဝဲအံၤန့ၣ် လီၤဂာ်ဝဲဒၣ်ဒ်သိး အဝဲန့ၣ် BGF ဒီးအဝဲန့ၣ် KNLA ဧါနီၤ BGF ဒီး KNU ဧါဒ်န့ၣ် ဘၣ်မနုၤဃိလဲၣ်နီၤ နမ့ၢ်ကွၢ်ဝဲဒၣ်န့ၣ်နီၤ လၢ BGF အပူၤန့ၣ် ပှၤကညီအိၣ်ဒီး ပှၤဟံၣ်ဖိဃီဖိလၢအဘၣ်ထွဲလၢအိၣ်လၢကီၢ်သူလ့ၤတပၤအိၣ်အသိး အိၣ်လၢ BGF အကျါအိၣ်ဒ်န့ၣ်မ့ၢ်နီၤ စံးတၢ်န့ၣ်နီၤ တၢတမံၤန့ၣ်နီၤ Russia ဒီး Ukraine အတၢ်ဘၣ်ထွဲန့ၣ် မ့ၢ်ဝဲဒၣ်ဟံၣ်ဖိဃီဖိတၢ်ဘၣ်ထွဲနီၤ ပှၤလၢအကဲဝဲဒၣ် Russia ထံဖိကီၢ်ဖိ လၢအဘူးတံၢ်ဆွေမျိုးအိၣ်ဝဲဒၣ်လၢ Ukraine ပူၤအိၣ် ဒီးပှၤလၢအအိၣ်လၢ Ukraine လၢအဘူးတံၢ်ဆွေမျိုးအိၣ်ဝဲဒၣ်လၢ Russia အပူၤအိၣ် ဒ်န့ၣ်အသိးန့ၣ်နီၤ အဝဲသ့ၣ်ကတိၤကျိာ်န့ၣ် မ့ၢ်ဝဲဒၣ်တၢ်တခါလီၤ တခါဃီလီၤနီၤ Russia ဒီး Ukraine အကျိာ်တဝဲန့ၣ် မ့ၢ်ဝဲဒၣ်အကျိာ်တကျိာ်ဃီစ့ၢ်ကီးလီၤနီၤ ဒီး အဝဲန့ၣ်တခါနီၤ ဒီးဆူညါတခါန့ၣ်နီၤ Russia diaspora နီၤ Russia ထံဖိကီၢ်ဖိလၢအအိၣ်ဝဲဒၣ်လၢ Ukraine အပူၤန့ၣ်နီၤ အိၣ်ဝဲဒၣ် လၢ 2021 census နီၤ တၢ်မၤနီၣ်ဖဲန့ၣ်န့ၣ်နီၤ အိၣ်ဝဲဒၣ် 8 ကကွဲၢ်ညါနီၤ အဃိသတးန့ၣ် Russia ထံဖိကီၢ်ဖိလၢအလဲၤအိၣ်ဝဲဒၣ်လၢ Ukraine အပူၤန့ၣ် အိၣ်ဝဲဒၣ် 8 ကကွဲၢ်ညါနီၤ ဒီးသၢခါတခါန့ၣ်နီၤ super power image နီၤ စံးတၢ်န့ၣ်နီၤ တဘျီခါန့ၣ် Russia တဝဲန့ၣ် ကဲဝဲဒၣ် super power နီၤ ကဲဝဲဒၣ် ဟီၣ်ခိၣ်ချၢထံကီၢ်တဘ့ၣ်လၢအလဲၤဒိၣ်မးဒီးအစိကမီၤဒိၣ်ဝဲဒၣ်ဒိၣ်မးနီၤ အဃိသတးန့ၣ် Ukraine တဝဲလီၤဖးဝဲဒၣ်ဒ်န့ၣ်နီၤ မၤဆံးလီၤစှၤလီၤဝဲဒၣ် အဝဲန့ၣ် Soviet Union တဘျီခါနီၤ အတၢ်စိကမီၤဒီး Russia တဝဲန့ၣ် အိၣ်လီၤတဲာ်ဝဲဒၣ်နီၤ ဘၣ်မနုၤဃိလဲၣ် ထံကီၢ်လၢအဂၤသ့ၣ်တဖၣ်န့ၣ် လီၤဖးကွံာ်ဝဲဒၣ်နီၤ ထံကီၢ်လၢဖဲအံၤန့ၣ်နီၤ နကထံၣ်ဘၣ်ဝဲဒၣ်နီၤ ဒ်အပာ်ဖျါဒၣ်ဖဲအံၤလီၤဖးကွံာ်ဒီးအိၣ်တ့ၢ်ဝဲဒၣ် Russia လီၤ. အဃိန့ၣ်နီၤ Ukraine တဝဲန့ၣ်နီၤ မ့ၢ်ဝဲဒၣ် Russia အစုဒုၣ်စုတီၤနီၤ ဟီၣ်ကဝီၤလီၢ်ကဝီၤလၢအရ့ဒိၣ်ဝဲဒၣ်ဒိၣ်မးနီၤ ဒီးဆူညါတခါန့ၣ် Crimea နီၤ Crimea နီၤ အမ့ၢ်ဝဲဒၣ် ကီၢ်လၢ ကီၢ်တခါနီၤ လၢအိၣ်ဝဲဒၣ်လၢ Ukraine တၢ်ပၢပူၤနီၤ အဃိသတးန့ၣ်နီၤ Crimea တဝဲန့ၣ်နီၤ မ့ၢ်ဒၣ်လီၢ်ကဝီၤလၢအရ့ဒိၣ်လၢ Russia တဝဲန့ၣ် ထီဘိသးလီဝဲဒၣ်နီၤ ဒီး တဲဒၣ်လၢအဝဲန့ၣ် 1954 ဖဲန့ၣ်န့ၣ် Soviet leader လၢအမ့ၢ်ဒၣ် Nikita Khrushchev နီၤ sorry Russia မံၤတဲတဘၣ်ဘၣ်နၤနီၤ အဝဲဟ့ၣ်လီၤဝဲဒၣ် Crimea လၢ Ukraine စုပူၤတဝဲနီၤ လၢ 1954 ဖဲန့ၣ် ဒီးတၢ်ဝဲန့ၣ်န့ၣ်နီၤ ကဲထီၣ်ဝဲဒၣ်တၢ်လီၢ်တၢ်ကျဲလၢ Ukraine တဝဲကဆီလီၤဝဲဒၣ် ကဘီသ့ၣ်မ့ၢ်ဂ့ၤနီၤ သုး ကဘီသ့ၣ်တၢ်သ့ၣ်တဖၣ်မ့ၢ်ဂ့ၤ ဒီးတၢ်ဝဲန့ၣ်န့ၣ် ဘၣ်ဝဲဒၣ် Vladimir Putin အသးတမုာ်ဘၣ်နီၤ. Vladimir Putin တဝဲန့ၣ်နီၤ တဲဒၣ် Crimea တဝဲန့ၣ် မ့ၢ်ဝဲဒၣ်အဝဲသ့ၣ်တၢ်လီၢ်. လၢတၢ်န့ၣ်အဃိန့ၣ် 2014 န့ၣ် အဝဲနုာ်လီၤမၤန့ၢ်ဝဲဒၣ် Crimea တဝဲ. ဒီးဆူညါတခါန့ၣ် trade နီၤ တၢ်ကူၣ်လဲၤမၤကၤနီၤ Russia တဝဲန့ၣ်နီၤ မ့ၢ်ဝဲဒၣ်ထံကီၢ်တဘ့ၣ်လၢအကူၣ်လဲၤမၤကၤဒီး Ukraine တဝဲနီၤ. ဒီး Ukraine largest trading partner မ့ၢ်နီၤ စံးတၢ်န့ၣ် partner လၢအဒိၣ်ကတၢၢ်နီၤ. ဒီး ဘၣ်ဃးဝဲဒၣ်လၢဒ်သိး တၢ်ကူၣ်လဲၤမၤကၤဃုာ်ဝဲဒၣ်ဒီး ထံကီၢ်လၢအအိၣ်ဝဲဒၣ်လၢ Russia ကပိာ်ကပၤလၢတဘျီခါမ့ၢ်ဝဲဒၣ် Soviet Union န့ၣ်နီၤ အဝဲန့ၣ်န့ၣ်နီၤ ဟီၣ်ကဝီၤတၢ်အိၣ်သးဖီခိၣ်န့ၣ်နီၤ Ukraine န့ၣ်မ့ၢ်ဝဲဒၣ်နီၤ တၢ်ကူၣ်လဲၤမၤကၤလီၢ်ကဝီၤအရ့ဒိၣ်တတီၤနီၤ. ဒီးဆူညါတခါန့ၣ် ဘၣ်ဃးလၢ energy နီၤ Russia သးလီဝဲဒၣ် Ukraine ဝဲအံၤန့ၣ် ပာ်ဃုာ်စ့ၢ်ကီးဝဲဒၣ်လၢ အဝဲန့ၣ် energy စံးတၢ်န့ၣ်နီၤ ဂာ်သဟီၣ်မ့ၢ်ဂ့ၤနီၤ တၢ်ဂံၢ်သဟီၣ်သ့ၣ်တဖၣ်မ့ၢ်ဂ့ၤနီၤ. အဃိန့ၣ် Russia တဝဲန့ၣ် အဝဲသူဝဲဒၣ် Ukraine လီၢ်ကဝီၤလၢကဆှၢဝဲဒၣ် gas နီၤ စံးတၢ်န့ၣ် ရ့ၣ်နီၣ်သိသ့ၣ်တဖၣ်မ့ၢ်ဂ့ၤ gas နီၤ ဂာ်သဝံသ့ၣ်တဖၣ်မ့ၢ်ဂ့ၤ ဆူထံဂုၤကီၢ်ဂၤနီၤ. အဃိသတးန့ၣ်နီၤ ဆှၢဝဲဒၣ်လၢ pipeline မ့ၢ်နီၤ. အဃိသတးန့ၣ် Ukraine တဝဲန့ၣ် မ့ၢ်မၤသကိးတၢ်ဒီး NATO န့ၣ်နီၤ လီၤဂာ်လၢ Russia တဝဲန့ၣ်နီၤ အစုဒ့လီၤမၢ်ကွံာ်ဒၣ်တခီ လၢတၢ်န့ၣ်အဃိန့ၣ် အဝဲသ့ၣ်နုာ်လီၤဒုးဆိဝဲဒၣ် Ukraine ဒ်သိး Ukraine တဝဲသုတလီၤနုာ်ဝဲဒၣ်လၢ အဝဲန့ၣ် NATO နီၤ အဝဲန့ၣ် သိၣ်မှံၤအကျါတဂ့ၤနီၤ. ဒီးဘၣ်ဃးဝဲဒၣ်လၢထံရူၢ်ကီၢ်သဲးတပၤနီၤ political နီၤ ထံရူၢ်ကီၢ်သဲးတပၤစ့ၢ်ကီးန့ၣ်နီၤ နမ့ၢ်ကွၢ်န့ၣ်နီၤ Russia တဝဲန့ၣ်နီၤ အဝဲအဲၣ်ဒိးဝဲဒၣ်လၢအစိကမီၤဒိၣ်နီၤ အဲၣ်ဒိးဝဲဒၣ်လၢ အဒိၣ်စိန့ၢ်ဒံးအမဲရကၤ အဒိၣ်စိန့ၢ်ဒံးကီၢ်ယူရပၤ အဃိသတးန့ၣ်နီၤ အလီၢ်ကဝီၤဒီးကဘၣ်လဲၤ ဒီးတဘျီခါဒ်အမ့ၢ်ဝဲဒၣ် ထံကီၢ်တဘ့ၣ်လၢအမံၤဟူသၣ်ဖျါဒီးအစိကမီၤဒိၣ်ကတၢၢ်လၢဟီၣ်ခိၣ်ဒီဘ့ၣ်အသိးန့ၣ်နီၤ Russia တဝဲန့ၣ် အဲၣ်ဒိးမၤန့ၢ်က့ၤဝဲဒၣ်လီၢ်ကဝီၤသ့ၣ်တဖၣ် ဒီးအဲၣ်ဒိးသူၣ်ထီၣ်က့ၤဝဲဒၣ် ကီၢ်လၢအမ့ၢ်ဒၣ်ကီၢ်တၢ်မံမီၢ်နီၤ ကီၢ်တၢ်စံးပာ်နီၤ ကွၢ်လၢနကကိးဝဲဒၣ် လၢအမ့ၢ်ဒၣ်တဘျီခါန့ၣ် Soviet Union နီၤ ဘီမုၢ်ဖးဒိၣ်ဝဲအံၤတဘ့ၣ်န့ၣ်နီၤ အဝဲသ့ၣ်အဲၣ်ဒိးသူၣ်ထီၣ်က့ၤဝဲဒၣ်နီၤ. အဃိန့ၣ်နီၤ Russia တဝဲန့ၣ်နီၤ အဝဲနုာ်လီၤဒုးဝဲဒၣ် Ukraine တဘျီလၢ 2014 ဖဲန့ၣ်နီၤ လၢလါမးရှးဖဲန့ၣ်တဝဲနီၤ မၤန့ၢ်ဝဲဒၣ် Crimea တၢ်လီၢ်တဝဲ ဒီးလၢ 2022 နီၤ February ဖဲန့ၣ် အဝဲနုာ်လီၤဒုးကဒီးဝဲဒၣ် Ukraine ဒီးတဘျီအံၤန့ၣ် တၢ်ဒုးတၢ်ယၤဝဲဒၣ်ဒိၣ်နီၢ်မး ဒီးဘၣ်မနုၤဃိလၢအဝဲဘၣ်နုာ်လီၤဒုးကဒီးဝဲလဲၣ်နီၤ ဒ်တၢ်ဂ့ၢ်ပာ်ဖျါထီၣ်ဝဲဒၣ်မုၢ်ကၢအသိးလီၤနီၤ Ukraine ဝဲအံၤန့ၣ် အရ့ဒိၣ်ဝဲဒၣ်လၢ Russia အဂီၢ်လၢကျဲတဘျုးဘိညါနီၤ ဘၣ်ဃးဝဲဒၣ်လၢဟံၣ်ဖိဃီဖိတၢ်ဘၣ်ထွဲမ့ၢ်ဂ့ၤ ကျိၣ်လုၢ်လၢ်တၢ်ဆဲးတၢ်လၤမ့ၢ်ဂ့ၤ ဘၣ်ဃးလၢတၢ်စံၣ်စိၤမ့ၢ်ဂ့ၤ ဘၣ်ဃးလၢထံကီၢ်လီၢ်ကဝီၤမ့ၢ်ဂ့ၤ ဘၣ်ဃးဝဲဒၣ်လၢတၢ်ကူလဲၤမၤကၤမ့ၢ်ဂ့ၤ ဘၣ်ဃးလၢသုးသံၣ်နီၤ strategy နီၤ စံးတၢ်န့ၣ်နီၤ နကဒုးတၢ်ဒီးထံဂုၤကီၢ်ဂၤအဂီၢ်စ့ၢ်ကီးန့ၣ် နဟီၣ်ကဝီၤတၢ်လီၢ်တၢ်ကျဲစ့ၢ်ကီးန့ၣ် ကဘၣ်ဘၣ်စ့ၢ်ကီးဝဲဒၣ် အဃိသတးန့ၣ်နီၤ နမ့ၢ်ကွၢ်ဝဲဒၣ် Ukraine န့ၣ်နီၤ အိၣ်ဝဲဒၣ်လၢနီၤ Russia အဝဲန့ၣ် မုၢ်နုာ်ကလံၤထံးတခီဖဲန့ၣ်နီၤ ဒီးမ့ၢ်ဒၣ်တၢ်လီၢ်ကဝီၤလၢ အဆဲးလိာ်သးဒီး ပီၣ်လဲၣ်သူဒီးမ့ၢ်တၢ်လီၢ်လၢအရ့ဒိၣ်နီၤ လၢတၢ်န့ၣ်အဃိန့ၣ်နီၤ Russia တဝဲန့ၣ် တအဲၣ်ဒိးဝဲဒၣ်လၢ Ukraine တဝဲန့ၣ် ကပာ်ကွံာ်ဝဲဒၣ်လၢကီၢ်မုၢ်နုာ်နီၤ အတၢ်ပှ့ၤတဲတၢ်လဲၣ် အတၢ်ရ့လိာ်အကျါနီၤ တအဲၣ်ဒိးဝဲဒၣ်လၢ Ukraine မၤသကိးတၢ်ဒီးကီၢ်မုၢ်နုာ်ထံကီၢ်ဒ်သိးကီၢ်ယူရပၤမ့ၢ်ကီၢ်အမဲရကၤမ့ၢ်ဂ့ၤဘၣ် လၢတၢ်န့ၣ်အဃိန့ၣ် Vladimir Putin တဝဲန့ၣ် အဝဲနုာ်လီၤဒုးဝဲဒၣ် Russia, sorry, Vladimir Putin နုာ်လီၤဒုးဝဲဒၣ် Ukraine ဝဲအံၤန့ၣ်လီၤ. အဃိန့ၣ်နီၤ တၢ်ဒုးတၢ်ယၤလၢထံကီၢ်ခံဘ့ၣ်အဘၢၣ်စၢၤန့ၣ် တဝံၤဝဲဒၣ်ဒံးဘၣ်နီၤ တၢ်ဖံးဆၢတဝဲန့ၣ်ဆူၣ်ဝဲဒၣ်နီၤ တၢ်သံတၢ်ပှၢ်ဒီးအိၣ်ဝဲဒၣ်အါမး တၢ်လီၤမုၢ်လီၤမၢ်နီၤ စံးတၢ်န့ၣ် တၢ်ဒုးတၢ်ယၤဝဲလၢာ်ဝဲဒၣ်ကျိၣ်စ့နီၤ လၢအ billion ညါနီၤ အ billion billion ညါနီၤ ဒီးပှၤလၢအဘၣ်ဃ့ၢ်မှံဟးဖျိးနီၤ စံးတၢ်န့ၣ် ဘၣ်ထွါထီၣ်ဃ့ၢ်ကွံာ်လၢ Ukraine ထံကီၢ်ပူၤဒီးကဲထီၣ်ဘၣ်ကီဘၣ်ခဲသ့ၣ်အိၣ်စ့ၢ်ကီးဒၣ်လၢအကကွဲၢ် အါတက့ၢ်န့ၣ် အဝဲသ့ၣ်လဲၤအိၣ်လၢ Poland ထံကီၢ်မ့ၢ်ဂ့ၤ ဒီးလၢအမဲရကၤပူၤစ့ၢ်ကီးန့ၣ် Ukraine ဘၣ်ကီဘၣ်ခဲဟဲစ့ၢ်ကီးနီၤ အဝဲသ့ၣ်တူၢ်လိာ်စ့ၢ်ကီးဒၣ် Ukraine ဘၣ်ကီဘၣ်ခဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Ukraine တၢ်ဂ့ၢ်လၢအဲၣ်ဒိးဒုးသ့ၣ်ညါဝဲဒၣ်သုန့ၣ်လီၤ. Hello, hi နီၤ အတၢ်လီၤဘၣ်စ့ၢ်နီၤ KKLE News talk about you. Please make a peace. We love everyone. ကဲနီၤ တၢ်တခါအံၤဒ်လီၤနံၤ ဘၣ်မနုၤဃိလဲၣ်နီၤ အဝဲတနံၤန့ၣ် ယဖးထီၣ်ဝဲဒၣ်တၢ်ကစီၣ်တခါ ဒီးအအိၣ်ဝဲဒၣ်လၢ social media ပူၤ, ဒီးအဝဲန့ၣ် ယ verify နီၤ, စံးတၢ်န့ၣ် မၤလီၤသ့ၣ်ဝံၤဒီးယဖးထီၣ်နီၤ, ယဖးတၢ်ယိယိလီၤ. ဘၣ်ဆၣ်ဒီးပှၤလၢအတဲယဂံၢ်သ့ၣ်တဖၣ်န့ၣ် ကတဲတဝဲ ယတကနၣ်ဒီးယတမၤဃုာ်ဘၣ်နီၤ. မ့ၢ်အဲၣ်ဒိး debate န့ၣ် ဆှၢန့ၢ်ယၤ email နီၤ, ယကပာ်လီၤန့ၢ်သု email နီၤ, ပှၤလၢမ့ၢ်အဲၣ်ဒိး debate ဧါ ကကိးဝဲဒၣ်လၢမနုၤလဲၣ်နီၤ. Okay နီၤ, ပှၤလၢမ့ၢ်အဲၣ်ဒိးကတိၤတၢ်နီၤ, မ့ၢ်အဲၣ်ဒိး debate မ့ၢ်အဲၣ်ဒိးမၤ live ဒီးယၤ, မ့ၢ်အဲၣ်ဒိး attack ယၤနီၤ, သုဆှၢန့ၢ်ယၤ email ဝဲအံၤနီၤ, သု invite ယၤ, မုၢ်နံၤမုၢ်သီတၢ်ဆၢကတီၢ် သုမံၤသုသးတၢ်ဂ့ၢ်တၢ်ကျိၤလၢသုအဲၣ်ဒိး debate နီၤ, ဒီးယ welcome သုအဆ့ၣ်မယုာ်လီၤ. ဘၣ်ဆၣ်ဒီးသုမ့ၢ် မၤတၢ်လၢတၢ်လီၢ်ခံအီၤဒ်န့ၣ် ယတကနၣ်ဃုာ်ဘၣ်, ပှၤဆှၢယၤတ့ၢ်တနၢ်ဟူဘၣ်, သုတဲမနုၤလဲၣ်န့ၣ် ယတသ့ၣ်ညါဘၣ်, ယတခဲဘၣ်နီၤ, တမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်နီၤ. အဃိသတးန့ၣ် ပှၤတဲဖဲလဲၣ်တဲန့ၣ်နီၤ, အဝဲန့ၣ်တအိၣ်ဝဲဒၣ်လၢ ပကတဲတၢ်လဲၣ်, တမ့ၢ်လၢယကမၤလၢာ်ဂီၤတၢ်ဆၢကတီၢ် ဒီးယကဟးစံးဆၢပှၤကိးဂၤဒဲး အတၢ်ကတိၤလၢအတဟူးတသီၣ်သ့ၣ်တဖၣ်ဘၣ်နီၤ. အဃိန့ၣ် ပှၤလၢမ့ၢ်အဲၣ်ဒိး ပကတဲတၢ်လဲၣ်နီၤ, တဲယၤ မ့ၢ်အဲၣ်ဒိးသံကွၢ်တၢ် မ့ၢ်အဲၣ်ဒိး debate မ့ၢ်အဲၣ်ဒိးမနုၤမတၤသ့ၣ်န့ၣ် ယ email အိၣ်ဝဲဒၣ်ဖဲအံၤနီၤ, ဆှၢန့ၢ်ယၤ email နမံၤနသး တၢ်ဂ့ၢ်တၢ်ကျိၤလၢနအဲၣ်ဒိးတဲလၢမနုၤဃိလဲၣ် တၢ်ဆၢကတီၢ် ဒီးယကဆှၢန့ၢ်နၤ link နီၤ. အဝဲန့ၣ်ရှဲရှဲဖိလီၤ. မ့ၢ်တဆှၢန့ၢ်ယၤဘၣ်ဒီး တလိၣ်တဲတၢ်ဂ့ၢ်လၢယလီၢ်ခံဘၣ်နီၤ, အခီပညီတအိၣ်နီတမံၤဘၣ်, ယတမၤလၢာ်တၢ်ဆၢကတီၢ်ဒီးဒိကနၣ်ပှၤနီတဂၤမးဘၣ်. Okay. No debate, K'nyo help K'nyo debate is not matter, but your support is what made us matter. Okay, ဆှၢန့ၢ်ယၤ email မူမူနီၢ်နီၢ်မ့ၢ်နီၤ, ကွဲးလီၤနမံၤနသး နမ့ၢ်မတၤလဲၣ် ဘၣ်မနုၤဃိနအဲၣ်ဒိး debate နတၢ်ဂ့ၢ်ခိၣ်တီမ့ၢ်နီၤ, ဆှၢန့ၢ်ယၤလၢ form မ့ၢ်နီၤ. အဃိသတးန့ၣ် နမ့ၢ်တဆှၢလၢ form ဘၣ်ဒီး တလိၣ်ဟးတဲလၢတၢ်ကပၤ, တလိၣ်တဲဒိၣ်သီၣ်သွါဘၣ် အခီပညီတအိၣ်ဘၣ်နီၤ. ဒီးယဖးလံာ်န့ၣ် ယဖးယိယိလီၤနီၤ, ယတ attack ပှၤကညီနီတဂၤဘၣ်နီၤ. အဃိသတးန့ၣ် ပတဲဝဲဒၣ်လၢအဝဲန့ၣ် အမ့ၢ်ဘၣ်ဘၣ်ဆါဒီး မ့ၢ်လၢအဘၣ်ဃိဧါနီၤ, မ့ၢ်ဧါ. Okay နီၤ, တတဲလၢၤဘၣ်နီၤ, တၢ်ဘျုးကိးဂၤဒဲးနီၤ. ဆူညါတခါန့ၣ် ယကတဲဘၣ်ဃးဝဲဒၣ်လၢ trucker နီၤ, အဝဲန့ၣ် trucker တၢ်ကစီၣ်နီၤ, ဘၣ်ဃးဝဲဒၣ်လၢ trucker encounter ဝဲဒၣ် ghost မ့ၢ်နီၤ. ယဆိကမိၣ်ပှၤတဂၤဒ်ပှၤ အဝဲန့ၣ် Okay, I don't think I need negativity, okay? Bye bye. Okay နီၤ, ပကတဲဒၣ်ဆူညါတခါန့ၣ်နီၤ, ပှၤလၢအဒိကနၣ်ဝဲဒၣ်နီၤ, ပှၤလၢအဒိကနၣ်ဝဲဒၣ် ပှၤလၢအဒိကနၣ်ဝဲဒၣ် သ့ပြဲၣ်အဂ့ၢ်မုာ်သ့ၣ်တဖၣ်အဂီၢ်နီၤ, ဆူညါတခါန့ၣ် သုကအိၣ်ခိးဒိကနၣ်ဝဲဒၣ်, ယကတဲဘၣ်ဃးဝဲဒၣ် truckers နီၤ, ပှၤနီၣ်ကါသ့ၣ်တဖၣ်အတၢ်လဲၤခီဖျိ လၢအဝဲသ့ၣ်တၢ်လီၢ်အီၤသ့ၣ်မတၤသ့ၣ်ဒ်န့ၣ်အဂ့ၢ်မ့ၢ်နီၤ, အဃိသတးန့ၣ် အိၣ်ခိးဒိကနၣ်ဝဲဒၣ်ဆူညါန့ၣ်တက့ၢ်နီၤ. ကဲနီၤ, ဒီပုၢ်ဝဲၢ်ကိးဂၤဒဲး တၢ်ဘျုးဒိၣ်မးလၢသုနုာ်လီၤဒိကနၣ်ဝဲဒၣ်, ဟ့ၣ်ယၤ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ The Karen Post channel ဖီလာ် ဒီး follow စ့ၢ်ကီးဝဲဒၣ် The Karen Post အဝဲန့ၣ် Facebook page န့ၣ်တက့ၢ်နီၤ.